အဝဲအံၤန့ၣ် ပဟဲလၢမဲၢ်တရီခံကၠိ, မဲၢ်တရီခံကၠိန့ၣ်, အဝဲန့ၣ်ခံဝဲသ့ၣ်အံၤ, အဝဲပဟဲလၢမဲၢ်တရီခံကၠိနီၤ. အဝဲမဲၢ်တရီခံကၠိ, ဒီးတပှၢ်တၢၢ်လၢဆၢထၢၣ်န့ၣ်ဝဲ. 50 ဘျဲၣ်ဘၣ်ကညီ, 50 ဘျဲၣ်ကါခံခိၣ်ဒီး, ကတ့ဝဲဒၣ်, ပှၤကညီ 50 ဘျဲၣ်နီၤ ဝဲကါခံခိၣ်လီၤ. ကွၢ်ဂ့ၤနၤဝဲဒီး, အီဝဲ, တတီလၢၤဘၣ်လဲၤထီၣ်ကသ့နၤဝဲ, တတီလၢၤဘၣ်ထီၣ်သ့ကသ့နၤဝဲ. ဖိက့ၤကပူၤတဲာ်တီၤမီၢ်ဝဲ, ဝဲညါ အဝဲန့ၣ် ကါတခိၣ်န့ၣ် 25 ဂၤဒီးကတ့ကနိနၤ. အဝဲဒၣ်ကတ့ကနိနၤ, ဒီးတပှၢ်တၢၢ်လၢဆၢထၢၣ်န့ၣ်. လၢတပှဲၤက့ၤပှဲၤထး, ထးလီၤ မဲၢ်တရီခံကၠိန့ၣ်, အဝဲမဲၢ်တရီခံကၠိ border မးနီၤ, အဝဲန့ၣ်ဖဲပိာ်ကၠိဝဲဒၣ်မဲၢ်တရီခံ ပှၤကၠိဖိန့ၣ် ကါခံခိၣ် ကါတခိၣ်န့ၣ်န့ၣ် ပှၤကညီ 25 ဂၤ, ဘၣ်တဘၣ်ပှၤတဒိးဘၣ်နီတဘျီဘၣ် ကါတခိၣ် 25 ဂၤဒီး, အဝဲန့ၣ် ကါတခိၣ်န့ၣ် 25 ဂၤ, ခိၣ်သၣ်ခံကဖီန့ၢ်မးကါတခါ, အဝဲအံၤန့ၣ် မဲၢ်တရီခံကၠိတၢ်သူၣ်ထီၣ်နီၤ, မဲၢ်တရီခံကၠိတၢ်သူၣ်ထီၣ်. လၢန့ၣ် သရၣ်မုၣ်ဖျဲလီၤဒံဧါ, တတြီဘၣ်န့ၣ် ကၢ်သိးကတြီန့ၣ် သရၣ်မုၣ်ဖျဲလဲၤလၢ, ပှၤကညီ 50 ဘျဲၣ်, ပကလဲၤဝဲဒၣ်ကွံတၢ်သူတၢ်စံးဘျုး, ပှၤကညီ 50 ဘျဲၣ်န့ၣ် ကါခံခိၣ်န့ၣ် ပှၤကွၢ်ယဲ, ဘၣ်ဒိးဝဲလၢဆၢထၢၣ်န့ၣ် ကတ့ကနိန့ၣ်နဝဲ, ပှၤကညီဂၤ 50 ဘျဲၣ်, လၢန့ၣ်တခိၣ်ညါက့ၤလၢတသီၣ်တတြဲၤလၢၤဘၣ်န့ၣ်. ခိၣ်န့ၣ်တသီၣ်တြဲၤဘၣ်န့ၣ်.